နီၤ အိၣ်မုာ်ဆိးပၢၤဂီၤန့ၣ် ဟါလၢအဂ့ၤနီၤ ဒီပုၢ်ဝဲၢ်ကိးဒံနီၢ်ဂၤဒဲးနီၤ. တနံၤညါအံၤနီၤ သုကထံၣ်ဘၣ်ဒီးသုကသ့ၣ်ညါဘၣ်ဒီးသုကပလၢၢ်ဘၣ်ဝဲ တၢ်တမံၤနီၤ လၢအမ့ၢ်ဝဲဒၣ် ဟီၣ်ခိၣ်ဟူးမ့ၢ်နီၤ. အဃိသတးတနံၤညါ ယဟဲအိၣ်လၢယဒဲနီၤ ဒီးယဟဲအိၣ်လၢယဒဲဒီး ယအိၣ်ကဘၣ်ဖဲ 1 နၣ်ရံၣ် 1 နၣ်ရံၣ်ဘျဲၣ် 2 နၣ်ရံၣ်ဖဲန့ၣ်နီၤ. ပထံၣ်ဘၣ်လၢဟီၣ်ခိၣ်ဟူးနီၤ ဟူးဒီးဆိၣ်သးလၢဒဲတဖျၢၣ်လီၤပှီၢ်ဟါဒီး ဒီးဒဲလၢဒီး ကလံၤဒ်ဟဲက့မ့ၢ်နီၤ ကလံၤဟဲဒီးအဝဲ ဆိကမိၣ်လၢလီၤပှီၢ်ဟါဒီး ဘၣ်ဆၣ်သနာ်က့နီၤ ဘၣ်လၢယမံနီၤမး ယမံနီၤလၢယဆၢထၢၣ်ဒီး အဝဲ ကနၣ်ထံၣ်တၢ်ယါခီယါခီ လီၢ်ခီတနံၤညါကဲဝဲဒၣ်ဟီၣ်ခိၣ်ဟူးမ့ၢ်နီၤ. အကဲဝဲဒၣ်လၢလါ အ့ဖြ့ၣ်တမ့ၢ်ဒံးဘၣ်နီၤ အကဲဝဲဒၣ်လၢ January, February, March လါမး 28 သီတနံၤညါအံၤမ့ၢ်နီၤ 28 သီအဃိသတးန့ၣ်ဒီး ပထံၣ်ဘၣ်ဝဲဒၣ်လၢဟီၣ်ခိၣ်ဟူးတနံၤညါအံၤ ဒီးဟီၣ်ခိၣ်ဟူးန့ၣ် ကဲထီၣ်သးခီၣ်ထံးခီၣ်ဘိဖဲလဲၣ်န့ၣ် အကဲဝဲဒၣ်ခီၣ်ထံးခီၣ်ဘိလၢ အဝဲဒၣ် ကီၢ်ပယီၤတကပၤမ့ၢ်နီၤ ကီၢ်ပယီၤတကပၤခီဖျိလၢ အဝဲဒၣ် မါတလ့နီၤ အဟဲထီၣ်ခီၣ်ထံးခီၣ်ဘိန့ၣ်လၢမါတလ့အဃိသတးန့ၣ်ဒီး ဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢကၠးဝး မဲဟီၣ်စီၤမ့ၢ်ဂ့ၤနီၤ အိၣ်လၢကၠးဝး ဆံရါမ့ၢ်ဂ့ၤနီၤ ဒီးကၠးဝးတးမ့ၢ်ဂ့ၤ ကၠးဝးဆ့မၤမ့ၢ်ဂ့ၤ သ့ၣ်တဖၣ်ဒ်ပပလၢၢ်ဘၣ်ဝဲနီၤ ကစီဒီလၢအဘူးဘၣ်မနုၤအဃိလဲၣ်သ့ၣ်တဖၣ်န့ၣ် ပမ့ၢ်ကွၢ်လၢကၠးဝးမဲဟီၣ်စီၤလၢအဖုမုၢ်အပူၤန့ၣ်မ့ၢ်နီၤ အကဲဝဲဒၣ်လၢအဘူးဒီး ဒိၣ်တစဲးမ့ၢ်နီၤ အဃိသတးန့ၣ် ပလၢၢ်ဘၣ်ဝဲ ဖီဝဲဖီဒ်ပအိၣ်လၢတၢ်ဘူးလၢ တၢ်ကၠိးခံန့ၣ် ပလၢၢ်ဘၣ်ဒီးပလၢၢ်ဘၣ်က့ၤနာ်က့န့ၣ် ပပလၢၢ်ဘၣ် အကါတစဲးမ့ၢ်နီၤ. ဟီၣ်ခိၣ်ဟူးမ့မ့ၢ်လၢအခီၣ်ထံးခီၣ်ဘိဒီး နကဖးဆူၣ်ညါ ယထံၣ်ဘၣ်လၢတၢ်ဂီၤမူပူၤဒီးဖဲတတီၢ်ခီန့ၣ် ပလးနီၤ ပလွံၢ်လီၤဝဲဒၣ်န့ၣ် တၢ်ကဲထီၣ်သးဟးဂူာ်ဟးဂီၤန့ၣ်အိၣ်တဘျုးညါနီၤ ဒ်သိးမ့ၢ်ဝဲဒၣ်ဒၢးလီၤပှီၢ်မ့ၢ်ဂ့ၤနီၤ ဒီးအဝဲဒၣ်လၢဒၢးဖီခိၣ်အကဲထီၣ်စဲးဝဲနၤမ့ၢ်နီၤ ပမၤတၢ်လုၢ်ထံလီၢ်မ့ၤထံသ့ၣ်တဖၣ်သးလုးထီၣ်သးအဃိသတးန့ၣ်နီၤ ပထံၣ်ဘၣ်တၢ်ဟးဂူာ်ဟးဂီၤအိၣ်ဒီးလၢ သိးလၢကီၢ်ပယီၤတကပၤမ့ၢ်ဂ့ၤ လၢကီၢ်ကၠီၣ်တဲၣ်တကပၤမ့ၢ်ဂ့ၤနီၤ အဃိသတးန့ၣ်နီၤ တနံၤညါအံၤဒီးပဟဲ ဒုးသ့ၣ်ညါ ဒီးယကဒိ အခီပညီယမၤနီၣ်ဃာ် video clip တစဲးဖိဒီးယဒုးသ့ၣ်ဒုးကွၢ်က့ၤမူဖိသကိးဖိနီၤ တၢ်ဟးဂူာ်ဟးဂီၤမနုၤမနုၤလဲၣ်နီၤ ဒီးအခဲအံၤဒ်နီၤ ယအဲၣ်ဒိးတဲဒီပုၢ်ဝဲၢ်သ့ၣ်တဖၣ်နီၤ တၢ်အိၣ်သးလၢမုၢ်မဆါတနံၤအံၤနီၤ တၢ်ကိၢ်ဒီးဆူၣ်ထီၣ် ဒီး တၢ်အိၣ်သးဒီးဆီတလဲဆီတလဲ ဒီးခါဆူညါခါဆူညါန့ၣ် ဘၣ်သ့ၣ်သ့ၣ်လၢလါတဘ့ၣ်တဘ့ၣ်တဘ့ၣ်န့ၣ် တၢ်အိၣ်သးတမံၤတမံၤန့ၣ် ကဟဲကဲထီၣ်သး တဘျုးမံၤညါနီၤ ဒီးပမ့ၢ်ကွၢ်လၢကီၢ်မုၢ်နုာ်လၢအမ့ၢ်ဝဲဒၣ်လၢကီၢ်အမဲရကၤ ဒီးက့ၤဆူကီၢ်မုၢ်နုာ်တကပၤန့ၣ် အဝဲဒၣ်တၢ်ဆီတလဲဘၣ်ဃးလၢ မူဖျၢၣ်ဒိနီၤ ပကဲဒၣ်လၢ ယိၤသ့ၣ်တဖၣ်ဆီတလဲသးအိၣ်ဝဲဒၣ်အါမး အဃိသတးန့ၣ် ဒီပုၢ်ဝဲၢ်ကိးဒံနီၢ်ဂၤဒဲးနီၤ တၢ်ဆၢကတီၢ်ဒုးဘူးထီၣ်လၢ ကဲကစၢ် ကစၢ်ခရံာ်ဟဲက့ၤခံဘျီတဘျီလံ အဃိသတးန့ၣ်ဒီး တၢ်မၤသးစ့ၢ်ကီး အါမးလီၤ. ဒီးအဃိသတးန့ၣ် လၢတၢ်န့ၣ်အဃိသတးန့ၣ် တၢ်လၢကစၢ်ခရံာ်မ့ၢ်ဟဲက့ၤန့ၣ် အဝဲစံးတဲပှၤလၢ တချုးလၢတၢ်ကဟဲက့ၤန့ၣ်နီၤ တၢ်ကဟဲဆူလၢသးမဲာ်ညါန့ၣ် အမံၤကူနီၤ အသၣ်ဘျဲးဒီး အဃိသတးန့ၣ် ကဟဲမၤထီၣ်ဝဲသးကယီယီလံ ဘၣ်ဆၣ်သနာ်က့ ဒ်ပစူၢ်က့ၤနာ်က့ၤ ဒ်ပတၢ်နာ်အိၣ်တဂၤတဂၤလၢအသနၢၣ်န့ၣ် ပကနာ်လၢတုၤလီၤတီၤလီၤ. အဃိသတးန့ၣ် တၢ်ဂီၤမူဖိဒီးယကပတုာ်ဖဲလီၤနီၤ. အိၣ်မုာ်ဆိးပၢၤ ဒီပုၢ်ဝဲၢ်ကိးဒံနီၢ်ဂၤဒဲးနီၤ.